ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢဝ့ၢ်တကူၣ်ခ့သ့ၣ် ပကိးလၢ ရန်ကုန် ခ့သ့ၣ် အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လီၢ်ခၢၣ်သး သုးက့နွံအပူၤ ပှၤအၢပှၤသီအသုးတဖၣ် ဟဲထီၣ်ဒုးတၢ်ဒီး drone တူၢ်သံ ကါမံၤကါစ့ၤ ဒီးကတီၢ်ခဲအံၤဒုး တၢ်ဘၣ်ဒိဘၣ်ထံးတအိၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ယဆိကမိၣ်သးတၢ်ကစီၣ်တခါအံၤဒုး ပုၢ်ဖိဝဲၢ်ဖိ ပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ် ကသ့ၣ်ညါဝဲဒၣ်လံ. ဘၣ်မနုၤဒ်လဲၣ်န့ၣ်ဒီး တၢ်ကစီၣ်ဟးထီၣ်လၢမုၢ်ဂီၤလံ, ပှၤလၢအသ့ၣ်ညါယၤခံဂၤ အဝဲဒၣ်တဲပၠးဝံၤယၤတၢ်ဂ့ၢ်တၢ်ကျိၤသ့ၣ်တဖၣ်, ဘၣ်ဆၣ်နာ်က့ဒီး ဖဲမုၢ်ဂီၤန့ၣ်ဒီး ခီဖျိလၢယအိၣ်လၢတၢ်ဆါဟံၣ်အဃိန့ၣ်ဒီး ယတဲလီၤတသ့ဘၣ်, ဒီးယဟဲက့ၤတုၤဖဲတကၠိဖိအံၤလီၤ. ယဆိကမိၣ်သးပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ်ဒီး သုကသ့ၣ်ညါ ဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်ကစီၣ်တခါန့ၣ်ဒီး ကွဲးလီၤဝဲဒၣ်ဖဲတနံၤညါအံၤလီၤ February 5 သီ 2026, တၢ်ကစီၣ်န့ၣ်ကွဲးဒၣ်အခိၣ်တီဖီလာ် တဲဝဲကညီကီၢ်စဲၣ်အပူၤ KNU လီၢ်ခၢၣ်သး သူၣ်လီၤအသးတၢ်လီၢ်လၢအမ့ၢ်သုးက့နွံအပူၤန့ၣ် ပှၤအၢပှၤသီအသုးတဖၣ် ဟဲထီၣ်ဒုးတၢ်ဒီး drone တူၢ်သံ kamikaze drone ဒီးကတီၢ်ခဲအံၤဒုး တၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်န့ၣ် KNU သုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံး စံးဘၣ်ဝ့ၢ်တကူၣ်ခ့သ့ၣ် တၢ်ကစီၣ်ဝဲလီၢ်န့ၣ်လီၤ. အဝဲန့ၣ်ဒီးပှၤဘၣ်မူဘၣ်ဒါ လၢအအိၣ်ဝဲဒၣ်လၢဟီၣ်ကဝီၤဖဲန့ၣ် ပာ်ဖျါထီၣ်ဝဲဒၣ်ဒီး ရန်ကုန် ခ့သ့ၣ် အတၢ်ကစီၣ် တဲဝဲဒၣ်လၢတၢ်ဘၣ်ဒိဘၣ်ထံးတအိၣ်ဘၣ် ဒီး အိၣ်က့တဂ့ၤသု, ဘၣ်မနုၤအဃိသတးလဲၣ် ပထံၣ်ဘၣ်လၢ တၢ်လီၢ်တတီၤန့ၣ်ဒုး ပယီၤကူၣ်တရံးဝဲဒၣ်ဒီး drone န့ၣ် တစှၤဘျီလံဘၣ်, မၤဝဲဒၣ်အဘျီသ့ၣ်တဖၣ်အဘျီ အ drone န့ၣ် အတၢ်ဟဲလီၤတဲာ်အိၣ် အလဲၤလီၤတဲာ်လၢယိၤကီၢ်ကစၢၢ်ကျါဒီး ပထံၣ်ဘၣ်လၢတၢ်ကစီၣ်လၢအပူၤကွံာ်တအိၣ်က့ တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်တနံၤအံၤ လါ February 5 သီ ဂီၤခီ 7 နၣ်ရံၣ် 15 မံးနံးအကတီၢ် ဒီးဂီၤခီ 7 နၣ်ရံၣ် 45 မံးနံးအကတီၢ်န့ၣ် ပှၤအၢပှၤသီအ drone တူၢ်သံ kamikaze ဟဲထီၣ်ဒုးဝဲ KNU လီၢ်ခၢၣ်သး ဒီးတၢ်ထီၣ်ဒုးတဘျီအံၤ လီၤတဲာ်ဘၣ်ဝဲအပူၤကွံာ် ဟဲတ့ၢ်လီၤညီနုၢ်ဝဲတၢ်လီၢ်အဂ့ၢ် ဒီးဖဲတနံၤအံၤ 8 နၣ်ရံၣ်အကတီၢ်သနာ်က့ ပယီၤသုးအ drone တူၢ်သံ kamikaze တဘ့ၣ် ဟဲတုၤကဒီးဝဲသနာ်က့ ပှၤတနၢ်ဟူအလီၤတဲာ် ပိဖးထီၣ်သီၣ်ဘၣ်အဂ့ၢ်န့ၣ် KNU သုးဂ့ၢ်ဝီ တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. မ့မ့ၢ်ကန့ၣ်ဒုးအတၢ်န့ၣ် ကဟဲသၢဘ့ၣ်ဧါသု, ဖဲ 7 နၣ်ရံၣ် 15 မံးနံးတဘ့ၣ်, 7 နၣ်ရံၣ် 45 မံးနံးတဘ့ၣ်, ဒီးဖဲ 8 နၣ်ရံၣ်တဘ့ၣ်, 8 နၣ်ရံၣ်တဘ့ၣ်ဟီန့ၣ်ဒီး တဲဝဲဒၣ်ပှၤတနၢ်ဟူအတၢ်လီၤတဲာ်သီၣ်ဘၣ်, မ့ၢ်အတၢ်လဲၤငွံလီၤဖဲလဲၣ်ပာ်လဲၣ်, မ့ၢ်အတၢ်အဒါခဲလၢာ်ဃီ မ့ၢ်အကျိတပိဘၣ်ဃီဒုး ပတဲတသ့ဘၣ်. ကွဲးဝဲဒၣ်ဆူမဲာ်ညါ တဲဝဲတုၤလၢကတီၢ်ခဲအံၤန့ၣ် တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤတအိၣ်ဒံးဘၣ်. Drone ဟဲထီၣ်ဒုးတၢ်အလီၢ်န့ၣ် မ့ၢ်ဝဲဖဲတၢ်ဒုးနဲၣ်ဝဲ သုးတၢ်လီၤဘှံး ဖဲတၢ်မၤလၤကပီၤဝဲ ကညီတၢ်ပၢဆှၢမုၢ်နံၤဒိၣ်မုၢ်နံၤထီအပျီပူၤ တၢ်လီၢ်သ့ၣ်တဖၣ်န့ၣ် ဒီးတၢ်သူၣ်ထီၣ်ဖဲန့ၣ်တဖၣ်န့ၣ် ဒီးတၢ်သူၣ်ထီၣ်ဖဲန့ၣ်တဖၣ်န့ၣ်လီၤ. ဟဲခးလီၤဒၣ်တၢ်လၢတၢ်လီၢ်လၢအပူၤကွံာ် ဟဲခးလီၤတ့ၢ်ဝဲတဖၣ်လီၤ. တၢ်လီၢ်သ့ၣ်တဖၣ်န့ၣ် မ့ၢ်အဝဲသ့ၣ်မၤနီၣ်မၤဃါ မးပိာ်တ့ၢ်ဃာ်ဝဲလၢ drone အဂီၢ်လံဧါ ပတဲတဘၣ်ဘၣ်. တုၤလၢကတီၢ်ခဲအံၤန့ၣ် တၢ်ဟးဂူာ်ဟးဂီၤဒုး ပတနၢ်ဟူတၢ်နီတမံၤဒံးဘၣ်န့ၣ် KNU သုးဂ့ၢ်ဝီ တၢ်ကစီၣ်ဂံၢ်ခီၣ်ထံးရှဲပၠးဝဲန့ၣ်လီၤ. ပှၤအၢပှၤသီအသုးတဖၣ် ဟဲခးလီၤတၢ်လီၤ ဟဲခးလီၤတၢ်တ့ၢ်လီၤမ့ၣ်ပိၢ်လၢကဘီယူၤမ့ၢ်ဂ့ၤ drone မ့ၢ်ဂ့ၤ ဖဲကညီဒီကလုာ်စၢဖှိၣ်ကရၢလီၢ်ခၢၣ်သးအံၤ တဘျုးဘျီလံန့ၣ်လီၤ. တၢ်တခါန့ၣ်ဒုးပသ့ၣ်ညါလီၤ တဘျုးဘျီညါလံ. အဃိသတးဒီးန့ၣ်ဒီး တဲဝဲဒၣ်အတၢ်န့ၣ် အဟဲလီၤတဲာ်ဝဲဒၣ်တၢ်လီၢ်လၢအဝဲအဟဲစူးလီၤဝဲဒၣ်လၢအပူၤကွံာ်ညီနုၢ်န့ၣ်လီၤ. တဘျီဘျီဒီးဟဲငွံလီၤဖဲန့ၣ် တဘျီဟဲငွံလီၤဖဲန့ၣ် ဒီးအဂ့ၤလံ မၤတတီၤလၢလီၢ်ကၢ်ဃီနီၤ လဲၤတၢၤလၢသူဝဲကျိပူၤန့ၣ် ဘၣ်တဘၣ်ပှၤ အိၣ်ဖဲထံကျိန့ၣ်နီၤ အီၣ်ဘၣ်ညၣ်ဒံးနီၤ. ဝံၤဘျီန့ၣ်ကွဲးဝဲဒၣ် ဖဲ 2025 နံၣ် လါ December အသီ 10 အနံၤန့ၣ် ပှၤမၤအၢမၤသီတၢ်အသုးတဖၣ် ဟဲခးလီၤတၢ်ဒီး drone တူၢ်သံတဖၣ်ဆူ KNU လီၢ်ခၢၣ်သးဟီၣ်ကဝီၤတဖၣ်အပူၤဒံးန့ၣ်လီၤ. ဖဲမဟိကၢၤတနံၣ် လါယူၤ 11 သီ အနံၤ မုၢ်နၤခီ 12 နၣ်ရံၣ်အကပိာ်ကပၤသနာ်က့ ပ ပယီၤသုးကီၣ်ကးအ drone တူၢ်သံနွံဘ့ၣ် ဟဲထီၣ်ဒုးဝဲကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးတၢ်လီၢ်သုးက့နွံဟီၣ်ကဝီၤအပူၤ, ဒီးလၢ drone နွံဘ့ၣ်အကျါ ပိၢ်ဖးထီၣ်ဝဲယဲၢ်ဘ့ၣ်, ဘၣ်ဆၣ်တၢ်ဘၣ်ဒိဘၣ်ထံးတအိၣ်ဘၣ်. အဝဲန့ၣ်ယၢၤထီၣ်က့ၤဝဲဒၣ်တၢ်လၢအပူၤကွံာ်သ့ၣ်တဖၣ် လၢအဝဲပယီၤအ drone ဟဲတၢၤလီၤဝဲဒၣ်န့ၣ်, ဝံၤဘျီန့ၣ်ဒီးကွဲးကဒီးဝဲဒၣ် ဖဲ 2025 နံၣ် လါယနူၤအါရံၤ 31 သီ အနံၤသနာ်က့ drone တူၢ်သံခံဘ့ၣ် ဟဲထီၣ်ဒုးဝဲ တၢ်ဖဲ KNU လီၢ်ခၢၣ်သး သုးက့နွံဟီၣ်ကဝီၤ KNU ဝဲၤလီၢ်ခိၣ်သ့ၣ်အပူၤ ဒီးဘၣ်ဒိဝဲပှၤကမျၢၢ်ဖိတဂၤန့ၣ်လီၤ. ဖဲ 2024 နံၣ် လါအီးကထိဘၢၣ် 22 သီအနံၤ ဂီၤခီနၣ်ရံၣ် 10 ကပိာ်ကပၤန့ၣ် drone တူၢ်သံလွံၢ်ဘ့ၣ် ဟဲထီၣ်ဒုးဝဲ KNU သုးက့နွံဟီၣ်ကဝီၤပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA လီၢ်ခၢၣ်သး တၢ်လီၢ်စ့ၢ်ကီးန့ၣ်လီၤ. အဝဲန့ၣ်ဒီး ယၢၤထီၣ်က့ၤဝဲဒၣ်တၢ်လီၢ်တၢ်ကျဲတၢ်ဆၢကတီၢ်လၢအပူၤကွံာ်သ့ၣ်တဖၣ်န့ၣ်လီၤ. တဘျုးဘျီလံ ပမ့ၢ်ဘၣ်ကွၢ်ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ်, ဒီးလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်တဲဝဲ KNU အံၤ မ့ၢ်ဝဲကလုာ်ဒူၣ်ဖီၣ်တၢ်စုကဝဲၤဖးဒိၣ်တဖု လၢအဆဲးလီၤအမံၤ လၢကီၢ်ဒီတဘ့ၣ်တၢ်ပတုာ်တၢ်ခးအလံာ်ဃံးဃာ်အပူၤသနာ်က့, စးထီၣ်ဖဲ 2021 နံၣ်သုးတဖၣ် ဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ဒ်သိးတၢ်ကမၤလ့ၤတုၤလ့ၤတီၤ မၤလီၤတဲာ်ကွံာ်သုးတဖၣ်အဂံၢ်အဘါန့ၣ် အဝဲသ့ၣ်ကဲထီၣ်က့ၤတၢ်ပၢဆှၢသုးဂံၢ်ဘါဖးဒိၣ်တဖု လၢအစးထီၣ်တီခိၣ်ရိၣ်မဲ ဒီးထီဒါဒုးဆှၢက့ၤဝဲပယီၤသုးဆူၣ်ဆူၣ်ကလဲာ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်ဒီး တၢ်ဂ့ၢ်အကံၢ်အစီဒုန့ၣ် အိၣ်ဝဲဒၣ်ဖဲအတိခိၣ်တစဲးဖိန့ၣ်လီၤ. တၢ်ဂ့ၢ်လၢအကံၢ်အစီန့ၣ်ဒု အိၣ်ဝဲဒၣ်လၢဟဲဝဲဒၣ် drone သၢဘ့ၣ်, လီၤတဲာ်ပိၢ်ထီၣ်ဝဲဒၣ်ခံဘ့ၣ် တပိၢ်ဘၣ်တဘ့ၣ်, မ့ၢ်အလဲၤကဖဲလဲၣ်သ့ၣ်ညါဘၣ် ပှၤတနၢ်ဟူအသီၣ်အသ့ဘၣ်, မ့ၢ်လီၤတဲာ်လၢတၢ်ခဲကျါတတီတီဘၣ် ပတဲတသ့ဘၣ်, မ့ၢ်က့ၤကဒါလၢအကစၢ်အိၣ်ဃီ တဲတသ့က့ဘၣ်, က့ၤကဒါလၢအကစၢ်အိၣ်မ့ၢ်သ့ဒီး က့ၤငွ့လီၤစုထံးကွၢ် ပှၤလၢ control drone ရၤ အခိၣ်ကဒိပှၢ်တီတီကလာ်န့ၣ် ဘၣ်သးကွၢ်ပၠးကွၢ်န့ၣ် မ့ၢ်အခိၣ်သးက့ၤကထူဖျဲးယၤ. အဝဲန့ၣ်ဒီးမ့ၢ်ဝဲဒၣ်ဒုၣ်ဒါ အတၢ်ဟဲဟူးဟဲဂဲၤကဒီးဝဲဒၣ်လၢသုးက့နွံဟီၣ်ကဝီၤတဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.